အိၣ်ဆူၣ်လါစဲး ဖျိးဖုဆိးဖု စးဝါဒံၣ်ခါ စးမၤမၤလံကီး ကိးနံၤဟါလၢအဂ့ၤလီၤနီၤ ကီၢ်သူလ့ၤအထံဖိကီၢ်ဖိကမျၢၢ်ကီၢ်ချၢနီၤ, ဒီးတဟါညါန့ၣ် တၢ်ကစီၣ်လၢ ယကစးကွၢ်ဝဲဒၣ်ကျဲမုၢ်ထံး ပှၤထံဆံၣ်ကွံဖိ ထံဆံၣ်ကွံဖိမး သုတၢ်တူၢ်ဘၣ်ခီၣ်ဘၣ်လၢတမျၢ်တဒူၣ်န့ၣ် မ့ၢ်အိၣ်သး တၢ်အိၣ်သးဆီတလဲတၢ်တမံၤမံၤဧါ. အဃိန့ၣ် ဒ်သိးဒီးယနၢ်ဟူန့ၣ် တၢ်ဒုးအိၣ်ထီၣ်ဝဲဒၣ် သဝီဂၢၤသး ကီၢ်ရ့ၣ်ဘျ့းဒၢးသုးက့ 4 2012 ဒုးအိၣ်ထီၣ်ဝဲဒၣ်သဝီဂၢၤသးလၢဒၣ် ကဘၣ်ကဟုကယာ်ဝဲဒၣ် အဒူအသဝီ ကဘၣ်ဟံးန့ၢ်ဝဲဒၣ်အဒူအသဝီတၢ်ဘံၣ်တၢ်ဘၢလီၤဒီး ဟးဃ့ဆူၣ်ဃ့ကၠီၤပှၤတၢ်ဟးဃုထၢအတၢ်ခိတၢ်သွဲ ဒီးသဝီဂၢၤသးန့ၣ် ယတနၢ်ဟူလၢဘၣ်ဟးဃုထၢအတၢ်ခိတၢ်သွဲလဲၣ်. ပကတဲဒ်လဲၣ်န့ၣ် ဟးဃုထၢတၢ်ခိတၢ်သွဲ ပှၤမ့ၢ်တဟ့ၣ်ဘၣ်ဒူလီၤဆဲးလီၤပညီ နီၢ်ကူၣ်ဆှၢဒီးပှၤဆူကီၢ်ဆၣ်ဆူကီၢ်ရ့ၣ်ဧါ. တၢ်လၢတၢ်ဒုးအိၣ်ထီၣ်ဝဲဒၣ်သဝီဂၢၤသးနီၤ လၢပကဘၣ်ကဟုကယာ်ဝဲဒၣ် ဒူပူၤသဝီပူၤ ထံဖိကီၢ်ဖိဒီးကမျၢၢ် ပဒူပူၤသဝီဖိလၢအဘၣ်ကီဘၣ်ခဲဘၣ်နးဘၣ်ဖှီၣ်ကဒီးန့ၣ် ပကဘၣ်ကဟုကယာ်အီၤ တမ့ၢ်လၢပဟးတမျၢ်အီၤတၢ်ဘၣ်. ဂၢၤသးတဒူၣ်န့ၣ်ဘၣ်တၢ်တီခိၣ်ရိၣ်မဲ ကၠီၤဖိပဲၣ်န့ၣ်ဝဲဒၣ် ကၠီၤဖိပဲၣ်ဃီန့ၣ် ကဲလၢသဝီဂၢၤသးခိၣ်နီၤ. အဃိန့ၣ် ပကတဲလၢဆၢကတီၢ်ခဲန့ၣ် တမ့ၢ်လၢကကဲထီၣ်လၢသဝီဂၢၤသးဘၣ်, ကဲထီၣ်က့ၤလၢတမျၢ်အီၤ. အဝဲသ့ၣ်ဟးဃုဖီၣ်ဝဲဒၣ်ပှၤအီကသံၣ်, ဃ့အီၣ်လီၤဝဲလၢက့ မ့မ့ၢ်လၢပှၤဆါကသံၣ်န့ၣ် တဃုသ့ၣ်ညါဝဲဘၣ်. ဃုသ့ၣ်ညါဝဲဒၣ်ထဲဒၣ်ပှၤအီကသံၣ်ဒီး လဲၤဖီၣ်ဝဲဒၣ်ဃ့အီၣ်လီၤဝဲလၢက့လီၤ. တၢ်လၢသဝီဂၢၤသးန့ၣ် ပကတဲဝဲလၢအိၣ်ဒံးဒီးသဝီဖိတဂၤအသိးလီၤနီၤ. ပကတဲဖဲတၢ်လိၣ်ထီၣ်လိၣ်လီၤတဘျီဂ့ၤတဘျီဂ့ၤ ဘၣ်ဒၣ်တၢ်ထံၣ်လီၤသကိးလၢတၢ်ထိၣ်ဖိဝၣ်ဖိန့ၣ်ကဒါလီၤ. တၢ်ထံၣ်ဘၣ်လၢသၢဂၤ, တၢ်ထံၣ်ဘၣ်လၢကရၢခိၣ်ဧါ, တၢ်ထံၣ်ဘၣ်လၢဂၢၤသးခိၣ်ဧါ, မ့ၢ်တၢ်ထံၣ်ဘၣ်လၢကရၢခိၣ်နဲၣ်ရွဲၣ်နီၤ, တၢ်ထံၣ်လီၤသကိးလၢတၢ်တၢၣ်ပီၣ်တီပီၣ်လၢတၢ်ဖံးတၢ်မၤအဖီခိၣ် တၢ်လၢသဝီဂၢၤသးန့ၣ် ကဘၣ်ဖီၣ်လိာ်သးစုဒီး ပကတဲလဲၣ်န့ၣ် ကရၢခိၣ်လဲၣ်နဲၣ်ရွဲၣ်တလီၤနီၤ. အဝဲသ့ၣ်န့ၣ်ကဲဝဲဒၣ်သဝီ မ်ပတၢ်ဘံၣ်တၢ်ဘၢ ခဲန့ၣ် တံၤလၢဖီၣ်လိာ်သးစုဒီးကရၢခိၣ်သ့ၣ်နဲၣ်ရွဲၣ်သ့ၣ် ပကတဲလဲၣ်တဂ့ၤနီၤ, မ့ၢ်လၢတမျၢ်ကဲဝဲဒၣ်အီၤ. အဃိန့ၣ် ပှၤထံဆံၣ်ကွံဖိဘၣ်တူၢ်ဘၣ်ခီၣ်ဘၣ်ဝဲဒၣ်တမျၢ်ဂၢၤသးတဒူၣ်န့ၣ် ဖးဃဲညါ ပကတဲဒ်လဲၣ်န့ၣ် အထၢတၢ်ခိတၢ်သွဲ မ် ပှၤတၢ်မ့ၢ်တန့ၢ်ဘၣ်ဒူဝဲဆဲးဝဲ ကူၣ်ဆှၢဒီးဝဲကီၢ်ရ့ၣ်အကီၢ်ဆၣ်, သုမူသုဒါတအိၣ်ဒ်န့ၣ်ဘၣ်. သုမူသုဒါအိၣ်လၢသုကဘၣ်ဟံးန့ၢ်ဝဲဒူသဝီအတၢ်ဘံၣ်တၢ်ဘၢတခီ, တမ့ၢ်လၢသုဟးတမျၢ်အီၤသုဆၣ်ဒီး သုဃ့တၢ်ခိတၢ်သွဲဘၣ်. တၢ်လၢတၢ်ခိတၢ်သွဲန့ၣ် ပကတဲလၢဟဲဒၣ်ဝဲဒၣ် အလီၢ်အကျဲဒၣ်ဝဲလီၤ. တၢ်ခိတၢ်သွဲတနံၣ်န့ၣ် ထံဖိကီၢ်ဖိဒီးကမျၢၢ်ဘၣ်ဟ့ၣ်အဘျီလၢအဆံ ဟဲလၢပဒိၣ်ဃ့, ဟဲလၢသၢဃ့, ဟဲလၢပၢၤကီၢ်ဃ့, ဟဲလၢသဝီဂၢၤသးဃ့, ထံဖိကီၢ်ဖိဒီးကမျၢၢ်ကလဲၤဃုကျိၣ်ဃုစ့ဖဲလဲၣ်. အဃိန့ၣ် ပှၤထံဆံၣ်ကွံဖိဘၣ်တူၢ်ဘၣ်ခီၣ်ဘၣ်တၢ်လၢတမျၢ်တဒူၣ်န့ၣ် ဖးဃဲညါ နလဲၤကျဲလိာ်ဘၣ် မၤလိာ်မၤဘၣ်ဂ့ၤဘီ, ပတဲနလဲၤမံတဘူၣ်ဘၣ်ဒီး နကနဲၣ်လီၤဘၣ်ဆူဒၣ် 30 အသုးရ့ၣ်ခိၣ် ပှၤဘၣ်မူဘၣ်ဒါဖဲဟီၣ်ကဝီၤန့ၣ်လီၤ. လၢကကျဲၤလိာ်ကျဲၤဘၣ်က့ၤဝဲဒၣ် တမျၢ်တဒူၣ်န့ၣ်ဘီ, တမ့ၢ်တမျၢ်ဘၣ် ကဲလၢပှၤဒုးအိၣ်ထီၣ်လၢသဝီဂၢၤသးလီၤ. လၢခံအဝဲသ့ၣ်ကဲထီၣ်လၢတမျၢ်မး အဃိန့ၣ် ပှၤလဲၤဃုပှ့ၤအီၤဒါဒီးတဟ့ၣ်ပညီတၢ်ခွဲးတၢ်ယာ်, ပှၤကလဲၤဃုပှ့ၤတဒၢးအံသၣ်မ့ၢ်ဂ့ၤ, ပှၤလဲၤဃုပှ့ၤကသံၣ်ကသီမ့ၢ်ဂ့ၤ, ပှၤကလဲၤဟးလိာ်ခိ ပှၤကလဲၤဒၣ်တၢ်ဖံးတၢ်မၤလီၤ တပျဲထီၣ်ဝဲဘၣ်. သုတပျဲထီၣ်ဘၣ်လၢတၢ်ဂ့ၢ်မတၤတခါလဲၣ်နီၤ. ယကနၣ်ဂၤကျဲမုၢ်ထံးကီၢ်ဆၢကဝီၤန့ၣ် လၢသုဒုၣ်သုဒါလၢအမ့ၢ်ဝဲဒၣ်ပှၤ KTLA တအိၣ်နီတဒူၣ်ဘၣ်, တအိၣ်နီတဂၤဘၣ်, သုတပျဲဘၣ်လၢတၢ်ဂ့ၢ်မတၤတခါလဲၣ်. တၢ်လၢဒၣ်ဟးကၠီၣ်ဒီးတၢ်စုကဝဲၤ ဟးကွၢ်ဟးကွၢ်ဟးဒူဟးဆဲး ဒူဖိသဝီဖိဖဲဟီၣ်ကဝီၤဝဲန့ၣ်နီၤ, ပှၤမ့ၢ်လဲၤဆီၣ်ထွဲတလဲၤ, ပှၤမ့ၢ်လဲၤခးကစၢ်ပယီၤလဲၤဝဲတဘူၣ်, ပှၤမ့ၢ်လဲၤလၢတၢ်လီၢ်အဂၤလၢဒုၣ်ဒါအိၣ်အလီၢ်လဲၤဝဲတဘူၣ်, ဟးဒူဟးဆဲးဒၣ် ကမျၢၢ်ဒူဖိသဝီဖိတၢ်ဖဲဟီၣ်ကဝီၤဝဲန့ၣ် ဟးဒူဟးဆဲးဟးတမုာ်ဟးတမျၢ်ဒၣ် ဟးဟုၣ်ဟးဘျၣ်ပှၤတၢ် အဃိန့ၣ် ပကတဲန့ၣ်လၢတၢ်ဒုးအိၣ်ထီၣ်ဝဲဒၣ် သဝီဂၢၤသးန့ၣ် တမ့ၢ်လၢဟးတမုာ်ဟးတမျၢ် ဟးထၢအတၢ်ခိတၢ်သွဲ ဟးဒူဟးဆဲးဒၣ်ဘၣ်နီၤ. ပှၤဒုးအိၣ်ထီၣ်လၢကဘၣ်ဟုကယာ်က့ၤ အဒူအသဝီလီၤဟီနီၤ. အဃိန့ၣ် မ့ၢ်ပှၤတဒူၣ်န့ၣ် မ့ၢ်မၤန့ၢ်က့ၤတၢ်ပၢၢ်ဆၢ မၤန့ၢ်က့ၤသုး မၤန့ၢ်က့ၤပၢၤကီၢ် မၤန့ၢ်က့ၤဂၢၤသးန့ၣ်က့ၤ မၤန့ၢ်က့ၤသဝီဂၢၤသး သ့ၣ်ညါအမူအဒါ သ့ၣ်ညါတၢ်ဖံးတၢ်မၤဘၣ်လဲၣ်. ယဆိကမိၣ်ဘီန့ၣ် တဲလၢအသးလၢမၤတၢ်လၢအပှၤကလုာ်အဂီၢ် မၤတၢ်လၢအပှၤကလုာ်အဂီၢ် တုၤအကံၢ်အကၠီတအိၣ်ဘၣ်အံၤ ပကိးန့ၣ် ပကဘၣ်မၤဒ်လဲၣ်နီၤ. အဃိန့ၣ် တဲဒၣ်သးလၢအမၤတၢ်လၢအပှၤကလုာ်အဂီၢ် ဒၢးတၢ်လၢအပှၤကလုာ်အဂီၢ် ကဒၢးန့ၢ်ထံဒၢးကီၢ် တုၤအကံၢ်အကၠီတအိၣ်ဘၣ်န့ၣ် ဟးအိၣ်ယူၤလီၤအသးလၢဒၣ် ကျဲမုၢ်ခိၣ်ကျဲမုၢ်ကပၤလၢဒၣ် တၢ်အဘျုးအဖှိၣ်တအိၣ် လၢကျဲစၢၤပူၤဒီး လၢကျဲ ပကတဲလၢပီၣ်လူၢ်ပီၣ်လၢ် လၢတတဲမုၢ်တဲကျါဟးအိၣ်ယူၤ တၢ်ဝဲန့ၣ် ကွၢ်ကတၢ်အကံၢ်အကၠီတအိၣ်ဘၣ် တၢ်ဝဲန့ၣ် တၢ်လၢဒၣ်ကမၤအါဒၣ်သုးအဂံၢ်အဘါ သုးအနီၣ်ဂံၢ်နီၣ်ဒွးလီၤ. တၢ်လၢကမၤတၢ်လၢအပှၤကလုာ်အဂီၢ်ဒီး အသးကစံးဆၢဒီးအပှၤကလုာ်အတၢ်ဖံးတၢ်မၤဒ်ယဆိကမိၣ်ဒ်အကံၢ်အကၠီတအိၣ်ဘၣ်. အိၣ်ဒီး ပကတဲလဲၣ် လဲၤမၤတၢ်လၢအမံၤထီၣ်လဲၤမၤတၢ်ပၢၢ် တၢ်ပၢၢ်တကါန့ၣ် တၢ်ပၢၢ်ဆၢန့ၣ်လီၤ. ပကတဲပှၤကညီတဂၤလၢအိၣ်ဒၣ်အကံၢ်ဒၣ်ကၠီန့ၣ်လီၤ. ဒီးအတၢ်လဲၤခီဖျိမ့ၢ်န့ၣ် တလိၣ် ပမၤနၢၤမၤဃၣ်ထံဖိကီၢ်ဖိဒီးကမျၢၢ်, တလိၣ်ပတြီထံဖိကီၢ်ဖိဒီးကမျၢၢ်ဘၣ်, ပဘၣ်ဟ့ၣ်ထံဖိကီၢ်ဖိတၢ်ခွဲးတၢ်ယာ်, ပဘၣ်ဟ့ၣ်ဂံၢ်ဟ့ၣ်ဘါ ပဘၣ်ဆီၣ်ထွဲ အခဲကနံၣ်န့ၣ် သုးတဒူၣ်န့ၣ် သုးလၢအမၤတံၤမၤသကိးဒီး ပကတဲလၢ သုး NUG န့ၣ် သုး အဃိန့ၣ်တဟါယဲန့ၣ် အဲၣ်ဒိးဆါကွၢ်ဝဲပှၤထံဆၢကွံဖိ တုၤတၢ်တူၢ်ဘၣ်ခီၣ်ဘၣ်ဒီး တမျၢ်တဒူၣ်န့ၣ် အိၣ်ဒံးဧါနီၤ လၢသုးရ့ၣ် 12 ဒုးလဲၤဒုးအိၣ်ထီၣ်ဝဲဒၣ် တမျၢ်လၢထံဆၢကွံတဒူၣ်န့ၣ်နီၤ, ဒီးကိးလၢအမံၤလၢသဝီဂၢၢ်သး နကဲတမ့ၢ်သဝီဂၢၢ်သးမ့ၢ်ဒၣ် တမျၢ်တဒူၣ်လၢဟးတမျၢ်ထံဖိကီၢ်ဖိဒီးကမျၢၢ်လီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ.